Hello hello, ယပှၤကလုာ်ကညီဖိကီၢ်ချၢကီၢ်ပူၤ, ဂီၤနံၤဟါလၢအဂ့ၤလီၤနီၤ. ဒီးတဂီၤညါန့ၣ်နီၤ, ပကတဲဒ်လဲၣ်န့ၣ် တၢ်ကစီၣ်လၢ သုးခိၣ်သးမညီဖိကဒုးသ့ၣ်ညါသုဟီန့ၣ်နီၤ, ဘၣ်ထွဲဒီးကီၢ်ရ့ၣ်ဘျ့းဒဝဲၢ်သုးက့လွံၢ် အဆိကတၢၢ်န့ၣ် ပကလဲၤလၢ လၢၢ်ဒိၣ်စိကီၢ်ဆၣ်, မ့ၢ်ဝံၤဒီးတၢ်ကပိာ်ထွဲဒၣ်ခံလၢဒၣ် ကစိာ်ဒိၣ်ကီၢ်ဆၣ်, ဒီးတနံၤညါအံၤန့ၣ်နီၤ 11 သီ 8 လါဘဲ 11 သီ 2026, ပကလဲၤဆူတၢ်ကစီၣ်လီၤ. တၢ်ကစီၣ်တခီန့ၣ်နီၤ, ဒဝဲၢ်ခံဟီၣ်ကဝီၤ, ဒဝဲၢ်ခံဟီၣ်ကဝီၤန့ၣ်နီၤ တၢ်ထံကျိတဘိအမံၤလၢ စှီၤလိာ်, စှီၤလိာ်အခံန့ၣ်နီၤ, ပကတဲဒ်လဲၣ်န့ၣ် ကီၢ်ဆၣ်ဒီး ပကတဲလၢဟီၣ်ကဝီၤ ပှၤဘၣ်မူဘၣ်ဒါ, မ့မ့ၢ်ဟီၣ်ကဝီၤပှၤဘၣ်မူဘၣ်ဒါဒီးအမံၤလၢဒၣ်န့ၣ်မူ, န့ၣ်မူတမ့ၢ်န့ၣ်မူလၢ ပကတဲန့ၣ် လၢကီၢ်ချၢဂၤဘၣ်နီၤ, န့ၣ်မူလၢဒၣ် ဒဝဲၢ်ခံနီၤ, ကဲဝဲဒၣ်လၢဟီၣ်ကဝီၤမူဒါခိၣ် ဒီးပကတဲန့ၣ် ကီၢ်ဆၣ်အနဲၣ်ရွဲၣ်န့ၣ် အမံၤလၢဖၠူဧါ တဲဝဲဒၣ်, မ့ၢ်တီၢ်ပယါဖၠူတဘီလီၤ, ပှၤဆှၢလီၤန့ၢ်ယၤတၢ်ကစီၣ်တဂၤဃီန့ၣ်မး, တဝဲသ့ၣ်ခူဂီၤထူ လၢ ဆှီၤခံန့ၣ်နီၤ, ဆှီၤလိာ်န့ၣ် ဒီးသုဝဲသ့ၣ်ဘှီထီၣ်ကျဲမး, ဘၢၣ်ထီၣ်ကျဲ ဘှီထီၣ်ကျဲ ဒီးပကတဲလၢဘှီထီၣ်ဝဲကတုၤလၢဒၣ်ထံမိၢ်ပှၢ်ကျိ, ဒီးဝဲသ့ၣ်သ့ၣ်ဘှီထီၣ်ဝဲဒၣ်ကျဲဝဲန့ၣ်နီၤ, မၤဘၣ်ဒိဘၣ်ထံးဝဲဒၣ် ထံဖိကီၢ်ဖိဒီးကမျၢၢ်ဒူဖိသဝီဖိအတၢ်ထံၣ်တၢ်ဘိ အဟီၣ်ခိၣ်အကပၤ ဒီးထံဖိကီၢ်ဖိဒီးကမျၢၢ်လၢအလဲၤဘှီထီၣ်ဝဲဒၣ်ကျဲဒီးမၤဘၣ်ဒိဘၣ်ထံးဝဲဒၣ် ပကတဲယဲလၢန့ၣ် ဟီၣ်ခိၣ်ကပၤအတၢ်ထံၣ်တၢ်ဘိန့ၣ်နီၤ, မ်လဲၤတဲဘၣ်ဆၣ်ဝဲသ့ၣ်တကနၣ်ဘၣ်နီၤ, သုဝဲသ့ၣ်မၤလၢအကမၤလီၤနီၤ, ဒီးတၢ်လၢအမၤဘၣ် လၢအမၤဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိဒီးကမျၢၢ်ဒူဖိသဝီဖိ အတၢ်ထံၣ်တၢ်ဘိမ့ၢ်ဂ့ၤဟီၣ်ခိၣ်ကပၤန့ၣ် လၢကလဲၤ လၢကဟ့ၣ်က့ၤဝဲယိာ်စ့ဒီးတန့ၢ်ဘၣ် တအိၣ်ဘၣ် အသ့ၣ်ဂိၢ်ဖျိးဒီးပှၤဃီတၢ်ထံၣ်တၢ်ဘိ ဒ်န့ၣ်အသိးန့ၣ်မး, ဒီးပှၤလၢပာ်ထွဲဒၣ်ဟံၣ်ဒၣ်ဃီဒီးဃုဃုဆီၣ်ဝဲတဘၣ်ဘၣ်ဒီး ဘၣ်အိၣ်လၢသဲးကျါကီၢ်ကျါန့ၣ် ပကတဲဒ်လဲၣ်န့ၣ်နီၤ, လၢတၢ်မၤတဘျီညါအံၤန့ၣ်နီၤ တၢ်ကဲဘျုးကဲဖှိၣ်လၢ ပကတဲထံဖိကီၢ်ဖိဒီးဒူဖိသဝီဖိအဂီၢ်န့ၣ်တအိၣ်ဘၣ်. ပကတဲလၢကဲဘျုးကဲဖှိၣ်ဒၣ်လၢဒၣ်ထံဂၤကီၢ်ဂၤလီၤနီၤ, အအါကတၢၢ်တရီးလီၤနီၤ, ပကတဲလၢခဲနံၣ်လၢ သုးက့လွံၢ်ဟီၣ်ကဝီၤန့ၣ် တရီးနုာ်လီၤအါကတၢၢ်လီၤ. နမ့ၢ်ဘၣ်ကွၢ်လၢကမါပျီန့ၣ် ပကတဲလၢတလီၤဆီတရီးအဝ့ၢ်ဘၣ်. ယဆိကမိၣ်ဒုးလၢတၢ်ကဟ့ၣ်လီၤက့ၤသုကျိာ်သုစ့ဒုန့ၣ် ကမျၢၢ်လၢအဘၣ်ထွဲဒီး လၢအပာ်ဃုာ်ဒီးတၢ်ထံၣ်တၢ်ဘိဒီးကီၢ်ပၤဒုး သုတဘၣ်ဆိကမိၣ်ဂ့ၤ လၢသုကဘၣ်ဟ့ၣ်ဂ့ၤစ့တခီ လၢသုကဘၣ်ဟ့ၣ်ဂ့ၤတိၢ်ဧါ, လၢကဟ့ၣ်လီၤက့ၤသုတိၢ်န့ၣ် ဆိကမိၣ်တဂ့ၤ, လၢတနံၣ်န့ၣ် သုကဘၣ်ဟ့ၣ်တိၢ်ပှ့ၤဘျီလဲၣ်, ပှ့ၤဘျီသုဘၣ်ဆိကမိၣ်ဧါ, လၢကပာ်ဒီးသုတၢ်ထံၣ်တၢ်ဘိဒီးသု မၤဘၣ်ဒိဘၣ်ထံးသုဟီၣ်ခိၣ်ကပၤန့ၣ် လၢသုကဒိး လၢသုကဒိးန့ၢ်ဘၣ်က့ၤစ့အဂီၢ်န့ၣ် ဆိကမိၣ်တဂ့ၤနီၤ. တၢ်ဂီၤလၢသုထံၣ်ဝဲန့ၣ်မ့ၢ်ဝဲဒၣ် ဒဝဲၢ်ခံဟီၣ်ကဝီၤ, ပကတဲလၢၢ်ဒိၣ်စိကီၢ်ဆၣ်, ဒီးပကတဲဆှီၤလိာ်ခံ မ်ဘၣ်တၢ်ဘှီထီၣ်ကျဲ ပာ်ဃုာ်စ့ၢ်ကီးဒီး သုးခိၣ်အဲၣ်ဖိ, ဒီးသုးခိၣ်အဲၣ်ဖိ ပကတဲန့ၣ် အမဲခိၣ် မ်အတၢ်ထီခိၣ်ခံခိၣ်လၢဘၣ်တၢ်က့ၤဆှၢဒၣ်သးဆူဒဝဲၢ်ခံန့ၣ်, တုၤဃီလီၤတဘျီဃီဒီးသုဝဲသ့ၣ်ဘှီထီၣ်ကျဲလီၤနီၤ. အဃိန့ၣ် ဒ်သိးယဒိးန့ၢ်ဘၣ်တၢ်ကစီၣ်ဒ်န့ၣ်လီၤနီၤ. အဃိန့ၣ် တၢ်ဘှီထီၣ်ကျဲတၢ်ဖီၣ်လီၤသးဆူန့ၣ် ဒီးသုးခိၣ်အဲၣ်ဖိဒီးသုးရ့ၣ်တဆံဒီးကီၢ်ဆၣ် ပှၤမၤတံၤမၤသကိးတၢ်သ့ၣ်တဖၣ် ဒီးပာ်ဃုာ်စ့ၢ်ကီးဒီး KTLA သုးရ့ၣ်ခံဆၣ်ကပီၤသုးရ့ၣ် အပှၤမၤတံၤမၤသကိးတၢ်သ့ၣ်တဖၣ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. ဒီးပကလဲၤကဒါကဒီးဆူအသီတခါကဒီးနီၤ. အသီတခါဝဲအံၤန့ၣ်နီၤ ပကတဲလၢကစိာ်ဒိၣ်ကီၢ်ဆၣ်ကီးတကပၤ လၢမဟါကတဟါန့ၣ်နီၤ ပကတဲလၢန့ၣ် သုးခိၣ်သးမညီဖိဒုးသ့ၣ်ညါလီၤဒီး ပကတဲန့ၣ် တဲလီၤဝဲဒၣ်ဘၣ်ထွဲလၢဒၣ် တၢ်ကသုးလီၢ်သုးကျဲ လၢဆဲးကူၣ်ဒီးဆၣ်မုၢ်ထီၣ်န့ၣ်နီၤ. ဘၣ်ဆၣ်ဒီးပကတဲလၢန့ၣ် သဝီခိၣ်သဝီနၢ်ဒီးတၢ်အိၣ်ဖှိၣ်သရၣ်သ့ၣ် တၢ်အိၣ်ဖှိၣ်သရၣ်ဒိၣ်သ့ၣ် လဲၤဃ့ကညးက့ၤဝဲဒၣ်မ့ၢ် ပကတဲအံၤလၢန့ၣ်ဒီး ပပတုာ်က့ၤဝဲဒၣ်တစိၢ်တလီၢ် ဒီးလၢဒၣ်ပကတဲန့ၣ် လၢတဂီၤဝဲအံၤနၢ်ဟူကဒီးတၢ်ကစီၣ်တခါကဒီး ဘၣ်ထွဲလၢဆၣ်မုၢ်ထီၣ်တကပၤ ပှၤလၢအိၣ်လၢဆၣ်မုၢ်ထီၣ်ကိးဝဲဒၣ်လၢမုၢ်နုာ်တကပၤလၢဒၣ် ကိးဝဲတကိးသွဲၣ်ကျီၢ် ကိးသွဲၣ်ကျီၢ်ဃာ်ဝဲန့ၣ်မ့ၢ် ဘၣ်တၢ်သုးလီၢ်သုးကျဲက့ၤဝဲဒၣ်ဆူဒၣ် ဘၣ်တၢ်ပျီလီၤက့ၤဆူဒၣ်ဝ့ၢ်တၢ်အဲၣ် ဝ့ၢ်မတၤသဝီပူၤန့ၣ်လီၤ. လဲၤနီလီၤဝဲဒၣ် ပကတဲတကိးသွဲၣ်ကျီၢ် သဝီဖိဖဲန့ၣ်နီၤ တလီၤဆီလီၤနီလီၤဆၣ်ဖိကီၢ်ဖိဘၣ်နီၤ ဖဲဒၣ် ပကတဲလၢဟုဆၣ်မံၤဆှံမး စိာ်ဝဲတချုးဘၣ် ကူဖိကၤဖိမး စိာ်ဝဲတချုးဘၣ်နီၤ ပကတဲဒ်လဲၣ်န့ၣ် ဖဲတကိးသွဲၣ်ကျီၢ်န့ၣ်နီၤ တကိးသွဲၣ် တကိးသွဲၣ်လီၤနီၤ တကိးသွဲၣ်ကျီၢ် မ့ၢ်ဖဲဆၣ်မုၢ်ထီၣ်ထံဝဲမုၢ်နုာ် ဘၣ်တၢ်သုးလီၢ်သုးကျဲ ဒီးဘၣ်တၢ်ပျီအီၤဒီးဝဲဒၣ်ဆူဒၣ် ဝ့ၢ်တၢ်အဲၣ်သဝီပူၤန့ၣ်လီၤ. ပမၤတသ့ဘၣ်. အိၣ်မူလၢဒုၣ်ဒါ အထၢပူၤဒီးကွၢ်လၢဒုၣ်ဒါကမၤပှၤလီၤ. အဃိန့ၣ် သ့တမံၤဒၣ်လဲာ်ဒၣ် ပကဒိးအးလီၤဆူကစၢ်ယွၤအစုပူၤလီၤ. ဒီးတဘျီဃီဒီး အဲၣ်ဒိးတီၣ်ဒီးတၢ်ထုကဖၣ် လၢကီၢ်ချၢကီၢ်ပူၤနီၤ, ပပှၤကလုာ်လၢပကတဲလၢကစိာ်ဒိၣ်ကီၢ်ဆၣ်မ့ၢ်ဂ့ၤ, လုၢ်ဒိၣ်စိကီၢ်ဆၣ်မ့ၢ်ဂ့ၤ, အတၢ်တူၢ်ဘၣ်ခီၣ်ဘၣ် ကစၢ်ယွၤကဆိၣ်ဂ့ၤဘၣ်သုဝဲသ့ၣ်ဒီး ပှၤလၢအမၤအၢမၤသီ ထံဖိကီၢ်ဖိဒီးကမျၢၢ်ဒူဖိသဝီဖိန့ၣ်နီၤ, ကစၢ်ယွၤကကိးဘၣ်က့ၤလၢအချ့ သုးခိၣ်သးမံညီဖိတီၣ်ဖျါတၢ်ထုကဖၣ် လိၣ်ဘၣ်တၢ်ထုကဖၣ်လၢဒၣ် ပပှၤကလုာ်အဂီၢ်လီၤနီၤ. ပကတဲလၢကစၢ်ယွၤကကိးဘၣ်လၢအချ့န့ၣ် မ့ၢ်ယတၢ်တီၣ်ဒီးတၢ်ထုကဖၣ်လၢကီၢ်ချၢကီၢ်ပူၤနီၤ, ဖဲသု နၢၤလၢသုဟံၣ်လၢဒၣ်သုလီၢ်မံခိၣ်သုဃ့ဒၣ်မ့ၢ်ဂ့ၤ, သုဟံၣ်လၢသုအိၣ်လၢဟါခီတၢ်ဘါမ့ၢ်ဂ့ၤ, လၢဂီၤခီတၢ်ဘါမ့ၢ်ဂ့ၤန့ၣ် သုကဃ့ဘၣ် မ်တၢ်ထုကဖၣ်လၢဒၣ် ပပှၤကလုာ်အခိၣ်အနၢ်လၢမၤအၢမၤသီ ထံဖိကီၢ်ဖိဒီးကမျၢၢ်ဒူဖိသဝီဖိန့ၣ် ကစၢ်ယွၤကကိးဘၣ်က့ၤလၢအချ့န့ၣ် မ့ၢ်ယတၢ်တီၣ်ဒီးတၢ်ထုကဖၣ်န့ၣ်လီၤနီၤ. အဃိန့ၣ်ဒီး ပကတဲလၢဆၣ်မုၢ်ထီၣ်တကိးသဲးကျိးမး လၢထံဝၢ်မုၢ်နုာ်ဃီတကပၤန့ၣ် ဘၣ်တၢ်သုးလီၢ်သုးကျဲဃီဝဲဒၣ်ဆူဒၣ်ဝ့ၢ်တၢ်အဲၣ်န့ၣ်လံနီၤ. အဃိန့ၣ် အိၣ်လီၤတဲာ်ဝဲဒၣ်ဆဲးကူၣ်ဒီး ပကတဲလၢဆၣ်မုၢ်ထီၣ်နီၤ. အဃိန့ၣ် ခီဖျိလၢမ့ၢ်တၢ်ကဟဲတုၤအိၣ် ဒိသ့ၣ်အခါဖဲလဲၣ်ဒ်န့ၣ် ပတဲတဘၣ်ဘၣ်. အဃိန့ၣ် ပလိၣ်ဘၣ်တၢ်ထုကဖၣ်လီၤနီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါစ့ၢ်ကီး ပှၤဒိကနၣ်တၢ်ဖိ ပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.